ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိး, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ်, တဲယသုတၢ်ကစီၣ်ဖိတဘီဖိ, တၢ်ကစီၣ်ဖိဒ်မ့ၢ်တၢ်လၢ အိၣ်ဒၣ်တၢ်စံးဘျုးစံးဖှိၣ်က့ၤဝဲဒၣ် ခိၣ်နၢ်မိၢ်ပၢ်သရၣ်သမါ, ဒီးသူၣ်က့သးပှၢ်ခိၣ်နၢ်, ဒီးထံဖိကီၢ်ဖိ လၢအိၣ်လၢလီၢ်ယံၤ အိၣ်လၢလီၢ်ဘူး, အိၣ်လၢ ပကတဲ ထံဒိၣ်ကီၢ်လဲၢ်သ့ၣ်တဖၣ်ခဲလၢာ်လီၤ. ပာ်လုၢ်ပာ်ပှ့ၤသု, ဒီးပာ်ကဖၢလၢသးလၢသုဃိ ဒိၣ်မးလီၤ. တနံၤညါအံၤ ပဟဲတုၤဝဲဒၣ်လၢ သုးက့ခံဒီးသုးက့ယဲၢ်ဆၢ တၢ်လီၢ်တတီၤန့ၣ်လီၤ. အဝဲ GPS အီၤဒုး နီၣ်ဂံၢ်ထဲလဲၣ်တကွၢ်ဒံးဘၣ်. အဃိသတးန့ၣ်ဒီးမ့ၢ်တၢ်လီၢ်လၢအမုာ်လီၤ. နကွၢ်ကၠိတၢ်တဖျါတပူၤယံၤတပူၤယံၤ, လၢန့ၣ်အီၤဒီးကစၢၢ် လၢန့ၣ်အီၤဒီးကစၢၢ်, အဝဲအံၤတၢ်လီၢ်တခါအံၤ တဘျီခါန့ၣ် ဝါဃံဟဲအိၣ်ဝဲဒၣ်ဖဲအံၤ, ဝါဃံန့ၣ်ဟဲနုာ်လီၤဝဲဒၣ်လၢဖဲန့ၣ် လၢ1996 97 လၢဖဲန့ၣ်လံနီၤ. နာ်က့ဒီးလၢတၢ်အိၣ်သးကလုာ်ကလုာ်အဃိသတးဒီး အဝဲခဲအံၤဒုး ပခိၣ်ပနၢ် ပထံဖိကီၢ်ဖိ ပမိၢ်ပၢ်သရၣ်သမါ တၢ်ထုကဖၣ်ဒီးတၢ်ဂုာ်လိာ်ဂဲၤလိာ် ဒီးအတၢ်ဟ့ၣ်လီၤအသးအဃိသတးန့ၣ်န့ၣ် ခဲအံၤန့ၣ် အဝဲသ့ၣ်တဖၣ်န့ၣ်က့ၤဘၣ် ပကတဲလၢပဟဲက့ၤဘၣ်က့ၤလၢပလီၢ်ပကျဲ ဘျ့ဘျ့ဆှီဆှီလံန့ၣ်လီၤ. တၢ်လၢယအဲၣ်ဒိးတဲခီဒုး အဝဲတၢ်ဆိကတၢၢ် စံးဘျုးဝဲဒၣ် ကီၢ်သူလ့ၤခိၣ်နၢ်လၢအလဲၤပူၤကွံာ်မ့ၢ်ဂ့ၤ, ကီၢ်သူလ့ၤခိၣ်နၢ်လၢအအိၣ်မူဒ်ခဲအံၤမ့ၢ်ဂ့ၤ, ဒီးကီၢ်သူလ့ၤအခိၣ်နၢ်လၢအကဟဲအိၣ်ဖျဲၣ်ထီၣ်လၢခံမ့ၢ်ဂ့ၤ, သ့ၣ်တဖၣ်စံးဘျုးဘၣ်အီၤကိးဂၤဒဲးန့ၣ်လီၤ. ဘၣ်မနုၤဃိလၢယတဲဒ်န့ၣ်လဲၣ်န့ၣ်, ခီဖျိလၢသုတၢ်သူၣ်အိၣ်သးအိၣ်, ဒီးသုတၢ်ပၢဆှၢရဲၣ်ကျဲၤ, ဒီးသုတၢ်ဟူးတၢ်ဂဲၤအဃိသတးန့ၣ်န့ၣ်, ဟီၣ်ခိၣ်လၢပယီၤလီၤတကဝီၤန့ၣ် ခဲအံၤန့ၣ်မ့ၢ်က့ၤပတၢ်ဒီးပတဲသ့လီၤ. အဃိသတးဒီးစံးဘျုးဘၣ်သုဒိၣ်မးလီၤ. ပာ်ကဖၢလၢသုသးလၢသုဃိဒိၣ်မးလီၤ. တၢ်လၢယအဲၣ်ဒိးစံးဘျုးအီၤလီၤလီၤဆီဆီ ကမ့ၢ်ဝဲဒၣ်ပှၤသၢဖု, ပှၤတၢတဖုမ့ၢ်ဝဲဒၣ်ခိၣ်နၢ် ဒီးပှၤတီခိၣ်ရိၣ်မဲသ့ၣ်တဖၣ် ခီဖျိလၢအိၣ်ဒီးအတၢ်ထံၣ်ကၠိ, အိၣ်ဒီးအတၢ်ရဲၣ်တၢ်ကျဲၤ, အိၣ်ဒီးအတၢ်မံမီၢ်ပျီၢ်သီ, အိၣ်ဒီးအတၢ်ထံၣ်လၢညါခီလၢပပှၤကလုာ်သ့ၣ်တဖၣ် ကအိၣ်ဘၣ်က့ၤဒ်ပှၤတကလုာ်အသိး ဟီၣ်ခိၣ်လၢအယီၢ်လီၤဝဲန့ၣ် တအဲၣ်ဒိးလၢကဲထီၣ်လၢကုၢ်ဘၣ်အဃိသတးန့ၣ် ဂုာ်လိာ်ဂဲၤလိာ်ဝဲ, စးထီၣ်လၢ KNLA လၢအဒိၣ်ကတၢၢ် ဒီးပတုၤလၢအဆံးကတၢၢ် ပှၤလၢအဟ့ၣ်လီၤအသးသ့ၣ်တဖၣ်န့ၣ် ပစံးဘျုးအီၤဒိၣ်မးလီၤ. ပှၤတီခိၣ်ရိၣ်မဲတၢ်မ့ၢ်ဂ့ၤ, ပှၤဟ့ၣ်လီၤအကပၢၤကမူဝါမ့ၢ်ဂ့ၤ, ပှၤဟ့ၣ်လီၤအစုမ့ၢ်ဂ့ၤ, ပှၤဟ့ၣ်လီၤအခီၣ်မ့ၢ်ဂ့ၤ, ဒီးပှၤဟ့ၣ်လီၤဝဲဒၣ် ပကတဲ ပှၤဟ့ၣ်လီၤဝဲဒၣ် ကပၢၤကဝါခဲလၢာ် လၢလီၤဆီဒၣ်တၢ်လၢသုးမုၢ်ဒိၣ်သ့ၣ်တဖၣ် တနီၤနီၤ အိၣ်မူ ဒီးတၢ်တထံၣ်န့ၢ်လၢအစိၤဘၣ်န့ၣ်အိၣ်ဝဲ, ဒီးတနီၤနီၤန့ၣ် အိၣ်မူလၢပှၤကျါဘၣ်ဆၣ်နာ်က့ တထံၣ်ဘၣ်လၢမုၢ်တၢ်ကပီၤန့ၣ်အိၣ်ဝဲ, ဒီးပှၤတနီၤနီၤန့ၣ်မိၢ် KNLA တနီၤနီၤန့ၣ် မိၢ်ပၢ်အိၣ်ဖျဲၣ်ဒီးဒ်ပှၤဂ့ၢ်ပှၤဝါလီၤ. ဘၣ်ဆၣ်နာ်က့န့ၣ် စုအိၣ်တီၢ်တခီ ခီၣ်အိၣ်တီၢ်တခီ ဒီးမ့ၢ်ချံအိၣ်တီၢ်တပၤန့ၣ်အိၣ်ဝဲဒၣ်န့ၣ်လီၤ. လၢအတၢ်ကျဲးစၢးအဃိသတးန့ၣ် ဟီၣ်ခိၣ်လၢ ပဟီၣ်ခိၣ်တကဝီၤန့ၣ် ခဲအံၤန့ၣ် ကဲထီၣ်ဝဲဒၣ်ကညီဖိဒီးအဃိသတးဒီး ပပာ်ဂံၢ်ပာ်ဘါသု ပပာ်လုၢ်ပာ်ပှ့ၤသု အဃိသတးပစံးဘျုးသုဒိၣ်မး လၢသုတၢ်တိၢ်ဆါခီၣ်ဆါ သုသး ဒီးသုဟ့ၣ်လီၤသုကပၢၤကဝါ လၢစခါတဖျၢၣ်အံၤန့ၣ် ကညီဖိကန့ၢ်က့ၤ ကညီဖိအတၢ်န့ၢ်သါအဂီၢ်, ဒီးကညီဖိကန့ၢ်က့ၤ အတၢ်မ့ၢ်တၢ်အဂီၢ်န့ၣ် ပှၤကသံပှဲၤဂၤလဲၣ် ပတတဲဘၣ်, ပှၤကဘၣ်ဒိပှဲၤဂၤလဲၣ် ပတတဲဘၣ်, ပှၤက ပာ်ကမဲအဖိ ပာ်ကမဲအမါ ပာ်ကမဲအဟံၣ်ဖိဃီဖိ ဒီးပာ်ကမဲအဘူးတံၢ်ဆွေမျိုး သ့ၣ်တဖၣ်န့ၣ်အိၣ်ဝဲအါအါဂီၢ်ဂီၢ်မ့ၢ်နီၤ ပတဲတသ့ဘၣ်. အဃိသတးန့ၣ်ဒီးမ့ၢ်တၢ်လၢလီၤသးအုးဒိၣ်မးလီၤ. အဃိသတးပစံးဘျုးဘၣ်က့ၤဝဲဒၣ် ပ KNLA ဒီးပှၤဖီၣ်တၢ်စုကဝဲၤဖိသ့ၣ်တဖၣ် ဒိၣ်မးလၢတၢ်ဟ့ၣ်လီၤအသး အဃိသတးန့ၣ် ဟီၣ်ခိၣ်တဝီၤန့ၣ် ပဟဲတဲဘၣ်တၢ်လၢအဖီခိၣ်, ဒီးပဟဲတိၢ်ဘၣ်တၢ်လၢအဖီခိၣ်, ဒီးပဟဲဆၢထၢၣ်ဘၣ်အီၤဖဲအံၤ ပှဲၤဒီးတၢ်သူၣ်ခုသးခု ပပှဲၤဒီးတၢ်ဂံၢ်တၢ်ဘါ အဃိသတးန့ၣ် ပစံးဘျုးဘၣ်သုဒိၣ်မးန့ၣ်လီၤ. အဝဲမ့ၢ်ပှၤတၢတဖုလၢယအဲၣ်ဒိးစံးဘျုးအီၤ, ဒီးပှၤခံဖုတဖုမ့ၢ်ဝဲဒၣ် မိၢ်ပၢ်လၢအအိၣ်ဒီးတၢ်ဒိသူၣ်ဒိသးလၢပပှၤကလုာ်ကထူၣ်ဖျဲးထီၣ်အဂီၢ်, ဒီးဟီၣ်ခိၣ်ဝဲန့ၣ် ကန့ၢ်က့ၤပတၢ်န့ၢ်သါအဂီၢ်, ဒီးဟီၣ်ခိၣ်ဝဲန့ၣ် ကမ့ၢ်က့ၤပတၢ်အိၣ်တၢ်ဆိးအလီၢ်, ဒီးဟီၣ်ခိၣ်ဝဲန့ၣ် ကမ့ၢ်က့ၤဝဲဒၣ် ပတၢ်န့ၢ်သါဆူကညီဖိ, ကညီဖိအတၢ်န့ၢ်သါဆူကညီဖိအဂီၢ်န့ၣ်, အဝဲ ပစံးဘျုးအီၤဒိၣ်မးလၢအဝဲဟ့ၣ်လီၤအဖိမုၣ်ဖိခွါ, ဒီးဟ့ၣ်လီၤအဘုဘ့ၣ်ဟုသး, ဒီးဟ့ၣ်လီၤအကပၢၤကဝါ, ပှၤအါဂၤလၢအဟ့ၣ်လီၤအဖိမုၣ်ဖိခွါဒီးအတၢ်လဲၤသဒၣ်ကွံာ်အီၤ လၢဟီၣ်ခိၣ်တကဝီၤအံၤအဃိမ့ၢ်ဂ့ၤ, လၢကီၢ်တဘ့ၣ်အဃိမ့ၢ်ဂ့ၤန့ၣ် ပပာ်လုၢ်ပာ်ပှ့ၤအီၤ အဝဲအဖိမုၣ်ဖိခွါမ့ၢ်တအိၣ်လၢၤလၢပသိးပကျါ, ဘၣ်ဆၣ်ဒီးအဖိမုၣ်ဖိခွါမ့ၢ်တမ့ၢ်လၢ ပှၤက့ၢ်ဂီၤလၢပှဲၤဒ်ပှၤဟီၣ်ခိၣ်ဖိအသိး, ဒီးမ့ၢ်ပာ်ကမဲအမိၢ်ပၢ် ပာ်ကမဲအဖိမါ ပာ်ဖိးဃဲက့ၤအဘူးအတံၢ်န့ၣ် ပစံးဘျုးအီၤဒိၣ်မးဒီးပပာ်ကဖၢလၢပသးလၢအဃိန့ၣ်လီၤ. ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီးအဝဲဒၣ် ပုၢ်ဝဲၢ် ခိၣ်နၢ် လၢတၢ်ဘူၣ်တၢ်ဘါခိၣ်နၢ်, တၢ်ဘူၣ်တၢ်ဘါခိၣ်နၢ်လၢနီၢ်သးန့ၣ် အိၣ်အကလုာ်ကလုာ်လီၤ. သူခိၣ်မ့ၢ်ဂ့ၤ, ခရံာ်ဖိမ့ၢ်ဂ့ၤ, ဘျၢထံမ့ၢ်ဂ့ၤ, ဖိဝဲၢ်ကိမ့ၢ်ဂ့ၤ, ခဲလၢာ်ခဲဆ့ သုအိၣ်ဒီးသုတၢ်နာ် သုတၢ်ဆီၣ်ထွဲ သုတၢ်ထုကဖၣ်, အဃိသတးန့ၣ်န့ၣ် ပဟီၣ်ခိၣ်လၢပ ဒ်မ့ၢ်ဝဲဒၣ်ကညီဖိအတၢ်န့ၢ်သါအဃိသတးန့ၣ် အဝဲ ပကတဲလၢ ကညီဖိ တၢ်လီၢ်တတီၤအံၤမ့ၢ်နီၤ, ယအဲၣ်ဒိးစံးဘျုးကွံာ်ဝဲလၢတၢ်လီၢ်တတီၤအံၤအဃိသတးန့ၣ်န့ၣ် ပကညီဖိတုၤက့ၤ ဆူကညီဖိအလီၢ်, အဃိသတးန့ၣ်ဒီး စံးဘျုးဒီးပာ်လုၢ်ပာ်ပှ့ၤ သုတၢ်ဆၢဂ့ၤဆၢဝါ သုတၢ်ထုကဖၣ် ဒီးသုတၢ်ဒိသူၣ်ဒိသး အဒိၣ်အါအါ, ဒီးသုတၢ်ဆၢဂ့ၤဆၢဝါ ပသုးမုၢ်ဒိၣ်သ့ၣ်တဖၣ် လၢတၢ်ဖံးတၢ်မၤအဂီၢ် အဃိသတးစံးဘျုးဘၣ်သုဒိၣ်မးန့ၣ်လီၤ. ဒီးဆူညါတထံၣ် တၢ်လၢလီၢ်ခံကတၢၢ်တထံၣ် ယအဲၣ်ဒိးစံးဘျုးက့ၤဝဲဒၣ် ပုၢ်ဝဲၢ်နီၢ်ကၠီသ့ၣ်တဖၣ် လၢအအိၣ်လၢထံချၢကီၢ်ချၢ, အိၣ်လၢမ့ၢ်တအိၣ်မူ, ခီပညီန့ၣ် မ့ၢ်တအိၣ်လၢပသိးပကျါဘၣ်ဆၣ်သနာ်က့န့ၣ် ခီဖျိလၢ အတၢ်သူၣ်အိၣ်သးအိၣ်ပှၤ တၢ်ဆၢဂ့ၤဆၢဝါ ပဝဲကညီဖိသ့ၣ်တဖၣ်လၢ ပကတဲလဲၣ်န့ၣ် တၢ်ဆၢဂ့ၤဆၢဝါလၢတၢ်ထုကဖၣ်မ့ၢ်ဂ့ၤ, တၢ်ဆီၣ်ထွဲလၢကျိၣ်လၢစ့မ့ၢ်ဂ့ၤ, တၢ်ဟ့ၣ်ဂံၢ်ဘါလၢတၢ်စံးတၢ်ကတိၤမ့ၢ်ဂ့ၤ သ့ၣ်တဖၣ်ခဲလၢာ်အဃိသတးန့ၣ်ဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ အလီၤသူၣ်မံသးမုာ်, ဒီးသုဆီၣ်ထွဲသုကပၢၤကဝါလၢအလီၤသ့ၣ်တဖၣ်န့ၣ် ပကဟ့ၣ်က့ၤသုန့ၣ် ပဟ့ၣ်အီၤတန့ၢ်တၢ်နီတမံၤဘၣ်. ထဲတမံၤန့ၣ် ပဟ့ၣ်န့ၢ်ဒၣ်လၢ ပပှၤကလုာ်အဟီၣ်ခိၣ်တက့ၢ်ဖိ, မ့ၢ်ကွၢ်ထံလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် မၤပသံဝဲဒ်န့ၣ် တမ့ၢ်တၢ်လၢ အဝဲန့ၣ်ပက ခီပညီန့ၣ် တမ့ၢ်တၢ်လၢ အဝဲန့ၣ် ပကပှ့ၤအီၤတဂၤန့ၣ် တမ့ၢ်ပှၤတဂၤတၢ်မၤဘၣ်, မ့ၢ်ဒၣ်ပှၤဒီကလုာ်အတၢ်မၤလီၤ. အဃိသတးန့ၣ် ပကွၢ်လီၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပယီၤသ့ၣ်တဖၣ်န့ၣ် ပယီၤသုးမီၤစိရိၤအပှၤသ့ၣ်တဖၣ်န့ၣ် ကွၢ်ခိၣ်ပသံအကျဲအကပူၤဒီးခိၣ်ပသံဝဲဒၣ် အအံၤဒၣ်တၢ်ဘံၣ်တၢ်ဘၢအဂီၢ်န့ၣ် နထံၣ်လီၤ. အဝဲန့ၣ်တၢ်ဖိဆဲးသွဲၣ်ယဲမညီန့ၣ် တၢ်ဝဲအံၤ နကနုာ်လီၤတမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢတၢ်ကျဲးစၢး ဒ်ယတဲအသိးလီၤ. သုတၢ်ကျဲးစၢးတဂၤလၢလီၢ်ကျဲသနၢၣ်ဒၣ်ဝဲ သုဟ့ၣ်လီၤသုကပၢၤကဝါ ဒီးသုဟ့ၣ်လီၤဝဲဒၣ် သုကျိၣ်သုစ့ ဒီးသုတၢ်ဂံၢ်တၢ်ဘါလၢအအိၣ်ဒီးသုအဃိသတးန့ၣ်န့ၣ် အဝဲမ့ၢ်ဝဲဒၣ်တၢ်တခါလၢ တၢ်သူၣ်မံသးမုာ်ဖးဒိၣ်ညါန့ၣ်လီၤ. ဒီးခဲအံၤဒီး ပဆိကမိၣ်သးလၢသုမ့ၢ်အိၣ်ယံၤနာ်က့ သုမ့ၢ်ထံၣ်ဘၣ်ဝဲဒၣ်တၢ်ဂီၤတခါအံၤဒီး အဝဲကမ့ၢ်တၢ်သးခုဖးဒိၣ်လီၤမ့ၢ်နီၤ. အဝဲန့ၣ် ဘၣ်မနုၤလဲၣ်န့ၣ် တၢ်ဝဲအံၤန့ၣ် နကွၢ်လၢခိၣ်တၢ်ပူၤန့ၣ် တမ့ၢ်တၢ်ကလိာ်ကလးဘၣ်နီၤ. ဘၣ်ဆၣ်သနာ်က့န့ၣ် ခီဖျိလၢ ပှၤအါဂၤတၢ်ထုကဖၣ်, ပှၤအါဂၤတၢ်ဆီၣ်ထွဲမၤစၢၤ, ပှၤအါဂၤကျိၣ်စ့, ပှၤအါဂၤဂံၢ်ဘါပာ်ဖှိၣ်, ပှၤအါဂၤအတၢ်ဟူးတၢ်ဂဲၤအဃိသတးန့ၣ်ဒီး ပကတဲလၢဟီၣ်ခိၣ်တကဝီၤန့ၣ် မ့ၢ်က့ၤကညီဖိတၢ်လီၤ. ဆူမဲာ်ညါပကကွၢ်ဆၢၣ်မဲာ်ဒ်လဲၣ် ဒီးပတသ့ၣ်ညါဘၣ်. ထဲတမံၤ ပကသ့ၣ်နီၣ်လိာ်ပသးလၢ အဝဲန့ၣ်မ့ၢ်နီၤ လၢဒ်သုသ့ၣ်နီၣ်တ့ၢ်လံအသိး, ဒ်သုလဲၤခီဖျိတ့ၢ်လံအသိးဒီး ပဆၢမုၢ်လၢ်လၢသုကသ့ၣ်နီၣ်ဒံး, ဒီးသုကလဲၤဒံး, ဒီးသုတၢ်အိၣ်မူဆူမဲာ်ညါ သုတသးပ့ၤနီၣ်ဒ်သုပှၤကလုာ်ဘၣ်. အဃိသတးဒီးပစံးဘျုးဘၣ်သု, ပာ်လုၢ်ပာ်ပှ့ၤသု, ပပာ်ကဖၢလၢပသးလၢသုဃိဖးဒိၣ်န့ၣ်လီၤ. အဃိသတးဒီး ခါဆူညါ တၢ်ဖံးတၢ်မၤတခါမ့ၢ်ဂ့ၤတခါမ့ၢ်ဂ့ၤ, ပကလဲၤသကိးလၢတၢ်အဲၣ်တၢ်ကွံအဂီၢ် အဃိသတးန့ၣ်မ့ၢ်တၢ်လၢအရ့ဒိၣ်ဒိၣ်မး, ပယီၤတခါအံၤ နၢဃိၣ်နၢဃးရးဒိၣ်မး အဃိသတးန့ၣ်ဒီး ပစံးဘျုးဘၣ်သုဒ်န့ၣ်လီၤ. အဃိသတးန့ၣ်ဒီး အဲၣ်ဒိးတဲ ဒီးအဲၣ်ဒိးဟ့ၣ်ဂံၢ်ဘါသု, ဒီးအဲၣ်ဒိးဒုးသ့ၣ်ညါသုန့ၣ်လီၤ. လီၢ်ခံကတၢၢ်အဲၣ်ဒိးတဲက့ၤပှၤကွၢ်တၢ်ဖိကိးဂၤဒဲး, အဝဲန့ၣ်မ့ၢ်လၢခိၣ်အါဖျၢၣ် မ့ၢ်အါဘ့ၣ် အတၢ်ကျဲးစၢးအဃိသတးန့ၣ်န့ၣ် အဝဲ မ့ၢ်ဝဲဒၣ်တၢ်တခါလၢ အဆၢဖျါထီၣ်ဝဲဒၣ်ကယီကယီလံန့ၣ်လီၤ. အဃိသတးန့ၣ်ဒီး ဟးတၢ်တခါအံၤဒီး ပျံၤကီကလီမ့ၣ်ပိၢ်, မ့ၣ်ပိၢ်ဝဲဘၣ်လံဖဲ, အဃိသတးဒီးမ့ၢ်တၢ်လၢ အဲၣ်ဒိးဒုးသ့ၣ်ညါ, အဲၣ်ဒိးဆၢဂ့ၤဆၢဝါသုလံလီၤ. မ်သုကအိၣ်ဆူၣ်အိၣ်ချ့, ပှဲၤဂံၢ်ပှဲၤဘါကိးဂၤဒဲးတက့ၢ်. အဝဲအံၤမ့ၢ်ဝဲဒၣ်သုးက့ခံ သုးက့ယဲၢ်ဆၢ တၢ်လီၢ်တတီၤ နတၢ်ကစီၣ်ဝဲဒၣ်ဟးထီၣ်ဖးယံာ်လံ, ထံထီၣ်ပၢၢ်စခါ ဝါဃံ ဟ့ၣ်လီၤကွံာ်အသး ဒီးက့ၤလီၤကွံာ်ဒၣ်နၢနၢဃၣ်ဂ့ၤထွံ မၤတပံၤဘၣ်. တၢ်ဘျုးနီၤ.